ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤယဟံးန့ၢ်ဝဲ တၢ်ကစီၣ်လၢအပူၤကွံာ်ခံသီတခါ, ယဆိကမိၣ်လၢယကတဲပၠး ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်န့ၣ် ချုးဆၢချုးကတီၢ်ဘၣ်ဆၣ်နာ်က့ဒီး ဒီးတၢ်ဖံးတၢ်မၤ စံၣ်ထီၣ်စံၣ်လီၤအဃိဒီး ကဲထီၣ်က့ၤလၢတၢ်ကစီၣ် စဲးခံတစဲးဖိနီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online အကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် လၢယိၤကျိာ်ဒ်အံၤ တဲဝဲဒၣ်လၢ ဒူဝါ လါဆံလး ประธานาธิบดีชั่วคราว NUG โชว์ตัวให้กำลังใจ PDF ที่แนวหน้า တဲဝဲဒၣ်လၢဒူဝါ လါဆံလးန့ၣ် ဒ်အဝဲမ့ၢ်ဝဲ ကီၢ်ခိၣ်သဃဲၤခံဂၤတဂၤ လၢ NUG အပဒိၣ်န့ၣ် ပာ်ဖျါထီၣ်ဝဲဒၣ်အသး လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် PDF အသုးလၢတၢ်မဲာ်ညါ လၢတၢ်လီၢ်တတီၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲလါထီၣ် 31 သီ 5 2022 မုၢ်ဟါခီ 6 နၣ်ရံၣ် 55 ပနံးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ခိၣ်တီ ဒီးပထံၣ်ဘၣ်လၢ အဝဲအံၤလၢ NUG တကပၤ ခိၣ်နၢ်ဖးဒိၣ်တဂၤ လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် အဖိအလံၤ အသိၣ်ဒူသ့ၣ်တဖၣ်လၢတၢ်မဲာ်ညါန့ၣ်လီၤ. တၢ်လၢတၢ်ခိၣ်တၢ်နၢ်န့ၣ် မ့ၢ်လဲၤဟ့ၣ်ဂံၢ်ဟ့ၣ်ဘါ အဖိလံၤပျဲၢ်ဘီၣ်လၢတၢ်မဲာ်ညါန့ၣ် မၤသး တဲညီတၢ်ကတိၤလၢာ်လၢာ်န့ၣ် အဝဲဒၣ်အပျဲၢ်အဘီၣ်သိၣ်ဒူသ့ၣ်တဖၣ်န့ၣ် အသးသဟီၣ်ဆူၣ်ထီၣ်ဖးဒိၣ်ညါ ဘၣ်မနုၤအဃိသတးလဲၣ် တၢ်လၢပှၤလၢကဲသုးကဲသံၣ်န့ၣ် ခီဖျိလၢတၢ်ကလုၢ်လီၤမၢ်အသုဝဲသ့ၣ်တဖၣ်မၤတၢ်သ့လီၤ. ခီပညီန့ၣ်ဒီး ခိၣ်နၢ်မ့ၢ်အိၣ်လၢကပၤ ခိၣ်နၢ်မ့ၢ်ဟ့ၣ်ဂံၢ်ဟ့ၣ်ဘါန့ၣ် ပှၤသ့ၣ်တဖၣ်န့ၣ် သးသမူဒီဖျၢၣ် ဟ့ၣ်လီၤဝဲဒၣ်လၢထံကီၢ်ဒီးပှၤကလုာ်အဂီၢ်သ့န့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် ကွဲးကဒီးဝဲဒၣ်လၢ ประธานาธิบดีชั่วคราว NUG โชว์ตัวที่แนวหน้าเป็นรายที่สอง สวมเสื้อเกราะ หมวกกันกระสุน ขณะตรวจเยี่ยมให้กำลังใจทหารที่ค่าย PDF แห่งหนึ่งในคะชิน တဲဝဲဒၣ်လၢ ကီၢ်ခိၣ်သဃဲၤ NUG န့ၣ် တၢ်တဂၤအံၤ တဲဝဲမ့ၢ်ဝဲဒၣ် NUG အပဒိၣ်ဖးဒိၣ်ခံဂၤတဂၤ လၢလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် အသိၣ်ဒူသ့ၣ်တဖၣ်လၢတၢ်မဲာ်ညါ ဒီးတၢ်တဂၤအံၤန့ၣ် ဒူဝါ လါဆံလးန့ၣ်ဒီး အဝဲကးဝဲဒၣ်ဆ့ကၤဒီသဒၢ ဝံၤဘျီန့ၣ်ဒီး ဖျီၣ်ဝဲဒၣ်ခိၣ်မီၤဒီသဒၢ ဟ့ၣ်ဂံၢ်ဟ့ၣ်ဘါဝဲဒၣ်အပှၤသုးဖိ PDF အသုးသ့ၣ်တဖၣ် လၢတၢ်လီၢ်န့ၣ် ဘၣ်တၢ်တယာ်ဝဲဒၣ်လၢကမ့ၢ်လၢကခ့ၣ် အကီၢ်လၢတၢ်လီၢ်တတီၤတီၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, ဖဲလါထီၣ်အသီ 30 5 2022 န့ၣ် NUG အ page လၢ Facebook ပူၤ အဝဲဒ်အမ့ၢ်ဝဲဒၣ် ပဒိၣ်သဃဲၤ ဒီးကဲဝဲဒၣ်ဘျီၣ်ကရူၢ်လီၢ်လံၤလၢ NLD သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဂီၤလၢဒူဝါ လါဆံလး ကဲဝဲဒၣ်ကီၢ်ခိၣ်သဃဲၤ လၢ NUG အပဒိၣ်တကပၤန့ၣ် လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် PDF အသုးလၢတၢ်လီၢ်တတီၤ အနီၢ်ကီၢ်န့ၣ် တဲဝဲဒၣ်ဖဲအဝဲလဲၤခါန့ၣ် လၢလါထီၣ် 24 သီလံ လါမ့ၤ 24 သီလံ ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ်န့ၣ် တ post လီၤဝဲဒၣ်တၢ်ဂီၤတထံၣ်ဃီဘၣ်. ခီပညီန့ၣ် ခိးဝဲဒၣ်တုၤလၢ အကီၢ်ခိၣ်တဂၤလဲၤဖျိက့ၤဖျိတလံၤတလၢလံမးန့ၣ်ဒီး အဝဲ post လီၤက့ၤဝဲဒၣ်အတၢ်ဂီၤန့ၣ်လီၤ. ဒီးလၢတၢ်ဂီၤပူၤန့ၣ် တဲဝဲဒၣ်အိၣ်ဝဲတၢ်ဂီၤလွံၢ်ဘ့ၣ်, တၢ်ဂီၤလွံၢ်ဘ့ၣ်န့ၣ်ဒီး ထံၣ်ဘၣ်ဝဲဒၣ်လၢအဝဲပဒိၣ်သဃဲၤ ကီၢ်ခိၣ်သဃဲၤ NUG တဂၤအံၤန့ၣ် ကူကၤဝဲဒၣ်ဆ့ကၤ ယိယိဖိလီၤ. ယိယိဖိ ဝံၤဘျီန့ၣ်ဒီး ကၤဒီးဆ့ကၤအသူ ဖဲန့ၣ်အခါန့ၣ်ဒီး အဝဲဟးဟ့ၣ်ဂံၢ်ဟ့ၣ်ဘါဝဲဒၣ် PDF အသုးသ့ၣ်တဖၣ် လၢကၠီၤဃာ်ဝဲဒၣ်ဒီးကျိ ကၠီၤဃာ်ဝဲဒၣ်ဒီးကျိသ့ၣ်တဖၣ် ဝံၤဘျီန့ၣ်ဒီး မ့မ့ၢ်လၢကီၢ်ခိၣ်သဃဲၤတဂၤအံၤန့ၣ် ဖျီၣ်ဝဲဒၣ်ခိၣ်မီၤ ဒီသဒၢ ဒီးဆ့ကၤဒီသဒၢ ဟးဝဲဒၣ်လၢတၢ်လီၢ်လၢဘၣ်တၢ်ခူၣ်လီၤပာ်ဝဲဒၣ် ယိၤကိးဝဲဒၣ်လၢ လူမ်ဖျီၣ် လူမ်ဖျီၣ်န့ၣ် အခီပညီ တၢ်ခူၣ်လီၤပာ်ဒ်သိးဒီးထံဘီတိၤလၢပှၤကဆ့ၣ်နီၤခးကျိအဂီၢ်န့ၣ် လဲၤဝဲဒၣ်လၢ တၢ်လီၢ် ပကတဲမးလၢသုးကလၢၤအတၢ်လီၢ်လီၤ. လဲၤဝဲဒၣ်လၢသုးကလၢၤအတၢ်လီၢ်တတီၤန့ၣ် ဝံၤဘျီန့ၣ်ဒီး တၢ်ဂီၤန့ၣ်အိၣ်ခံဘ့ၣ်သၢဘ့ၣ်လွံၢ်ဘ့ၣ် တနီၤနီၤန့ၣ် ဒိဝဲဒၣ်ဆၢထၢၣ်ဝဲဒၣ်ဒီး သုးဖိသ့ၣ်တဖၣ် ဝံၤဘျီန့ၣ်ဒီး ပာ်ဖျါထီၣ်ဝဲဒၣ်တၢ်ပနီၣ်ဝံသးစူၤ ကၠုနၢ သၢဘိအတၢ်ပနီၣ်န့ၣ်လီၤ. အဝဲဒၣ် page NUG အ page န့ၣ် တပာ်ဖျါထီၣ်ဝဲဒၣ်ဘၣ် PDF အသုးကလၢၤတတီၤအံၤန့ၣ် မ့ၢ်အအိၣ်တၢ်လီၢ်တၢ်ကျဲဖဲလဲၣ်တတီၤလဲၣ် ဒီးတဲဝဲဒၣ်လၢဒူဝၤလါဆံးလါအံၤန့ၣ် အဝဲဒၣ် ပကတဲတ့ၢ်မးလၢ ကမံးတံာ် CRPH သ့ၣ်တဖၣ်န့ၣ် တၢ်ပာ်ထီၣ်အီၤ အဝဲမ့ၢ်ဝဲဒၣ်ကီၢ်ခိၣ်ခံဂၤတဂၤ, တမ့ၢ်တၢတဂၤဘၣ်, တၢတဂၤန့ၣ် အူဝံၤမံလီၤ. အဝဲပာ်ဝဲဒၣ်လၢအူဝံၤမံလီၤ. ခံဂၤတဂၤန့ၣ် ကဲဝဲဒၣ်ဒူဝၤလါဆံးလါတဂၤအံၤန့ၣ်လီၤ. ဘၣ်တၢ်ပာ်ထီၣ်အီၤဖဲမဟါတနံၤ 2021 ဖဲလါအ့ဖြ့ၣ် 16 သီန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် တၢ်လၢဒူဝၤလါဆံးလါတဂၤအံၤန့ၣ် အဝဲမ့ၢ်ပှၤကခ့ၣ်ဖိလီၤ. အိၣ်ဖျဲၣ်ထီၣ်ဝ့ၢ်န့ၣ် ကိးဝဲဒၣ်လၢ ကိးခါ လၢမူၤကဲၣ်လၢယိၤဒိၣ်ကီၢ်တကပၤ အဝဲဒၣ်ဖျိထီၣ်ဝဲဒၣ်တီၤ ခၢၣ်သးအကၠိ လၢဝ့ၢ်န့ၣ် လၢစ့ၣ် ဒီးဖျိဝဲဒၣ် ခီလံာ်န့ၣ် ဘၣ်ထွဲဘၣ်ဃးလိာ်သးဒီးတၢ်သိၣ်တၢ်သီလီယၢၤတကပၤ လၢနံၣ် 1975 လံ ဒီးအဝဲဒၣ်မၤတၢ်ဘၣ်ဃးဒီးတၢ်သိၣ်တၢ်သီတကပၤလၢဝ့ၢ်လၢစ့ၣ်န့ၣ် ယံာ်ဝဲဒၣ် 16 နံၣ် အဝဲန့ၣ်လဲၤက့ၤဝဲဒၣ်လၢဒူဝၤလါဆံးလါတဂၤအံၤန့ၣ် အဂ့ၢ်အကျိၤတနီၤ ဒီးဖဲအနံၣ် 21 နံၣ်လၢအပူၤကွံာ်န့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ်ကၠိတဖျၢၣ် ကိးဝဲဒၣ်လၢ ILAS Institute of Liberal Art and Science ဒီးဖဲအပူၤကွံာ်န့ၣ် တဲဝဲဒၣ်ဖဲနံၣ် 53, 63 ပူၤကွံာ် 12 နံၣ်န့ၣ်ဒီး အဝဲစးထီၣ်မၤကဒီးတၢ် လၢဖံးစၢၤမၤစၢၤဝဲဒၣ်ပှၤလၢအကွဲဝဲဒၣ်ကသံၣ်မူၤဘှီးသ့ၣ်တဖၣ် လၢတၢ်လီၢ်န့ၣ် ကိးဝဲဒၣ်လၢ Hope International Development Agency အဝဲန့ၣ်အတၢ်ဖံးတၢ်မၤ ဒီးဖဲအပူၤကွံာ် တတုၤအနံၣ် 10 ဘၣ် အဝဲကဲဝဲဒၣ် ပှၤပလီၢ်ဆ့ၣ်နီၤဘၣ်ဃးဒီးကျိာ် ဒီး ဆဲးလၤတကပၤ လၢယိၤဒိၣ်အကီၢ် တုၤဝဲဒၣ်လၢ ဝံသးစူၤ တုၤဝဲဒၣ်လၢအပူၤကွံာ် 3 နံၣ်န့ၣ်ဒီး အဝဲကဲဝဲဒၣ် ပှၤပလီၢ်ဆ့ၣ်နီၤ ကိးဝဲဒၣ် Kachin National Consultative Assembly ဝံသးစူၤ ခီၣ်ထံးဖိ တဲတၢ်ဘျီန့ၣ် ကီၢ်ယူဘိသးဂ့ၤဒီးလံာ်လိၤနီၤ အဝဲဒၣ်ဖဲ မ့ၢ် online ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး CRPH န့ၣ် အဝဲကွဲးဝဲဒၣ် ဒူဝၤလါဆံးလါန့ၣ်နီၤ မၢဟဲမၤသကိးတၢ်လၢပဒိၣ်သဃဲၤအတၢ်မၤပူၤ လီၢ်လၤခီန့ၣ်ဒီး မ့ၢ်ဝဲဒၣ်လၢ ကီၢ်ခိၣ်ခံဂၤတဂၤ ဖဲလါအ့ဖြ့ၣ် မဟါတနံၣ် 2021 န့ၣ်လီၤ. ဒီးတဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ ဖဲအပူၤကွံာ်လါအ့ဖြ့ၣ် 16 သီန့ၣ် ထီၣ်ဘးဝဲဒၣ်တနံၣ်အဃိသတးဒီးန့ၣ် ကီၢ်ခိၣ်အဝံသးစူၤ NUG အ page န့ၣ်ဒီး အဝဲပာ်ဖျါထီၣ်ကဒီးဝဲဒၣ် လၢ NUG အပဒိၣ်ဖးဒိၣ်တဂၤ ပကိးဝဲဒၣ်မံၤလၢ အူယံၤမူ အဝဲကဲဝဲဒၣ်လၢ ပဒိၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂၢၢ်တၢ်ကျၢၤတကပၤ လဲၤပာ်ဖျါထီၣ်အသးစ့ၢ်ကီး လၢ PDF အသုးကလၢၤတၢ်လီၢ်တတီၤ တၢ်လီၢ်တၢ်ကျဲသနာ်က့တဘၣ်တၢ်ပာ်ဖျါဝဲဒၣ်စ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် အဝဲဒၣ်အိၣ်ဒီးတၢ်ကတိၤဖုၣ်ဖုၣ်လၢတဲဝဲဒၣ်အဝဲအံၤန့ၣ် ပဒိၣ်ဖးဒိၣ်ဒီးသိၣ်ဒူသ့ၣ်တဖၣ်လၢသုးတၢ်လီၢ်တတီၤန့ၣ်လီၤ. ဖဲလါအ့ဖြ့ၣ်ဖဲအပူၤကွံာ်နီၢ်ဆိအံၤလီၤ. 15 သီ အဝဲဒၣ်လဲၤပာ်ဖျါထီၣ်ဝဲဒၣ်သးလၢသုးကလၢၤပူၤန့ၣ်လီၤ. ဝံၤဘျီန့ၣ်ဒီး ဖဲန့ၣ်ခါန့ၣ်ဒီး တဲဝဲ အူမံၤ အူယံၤမူန့ၣ်ဒီး အဝဲဒၣ် ဆၢထၢၣ်ကတိၤသကိးတၢ်ဒီး PDF အသုးသ့ၣ်တဖၣ် ဘၣ်ဆၣ်သနာ်က့ဒီးလၢအဖံးဘၣ်ခိၣ်န့ၣ် တဘၣ်တၢ်ပာ်ပနီၣ်ဘၣ် မ့ၢ်သုး PDF ဖဲလဲၣ်တဖုလဲၣ် ဖဲလဲၣ်တဖုလဲၣ် ဘၣ်ဆၣ်သနာ်က့ဒီး ဘၣ်တၢ်သ့ၣ်ညါဝဲဒၣ်လၢ မ့ၢ်ဝဲဒၣ် PDF န့ၣ်လီၤ. ဒီးလၢတၢ်ဂီၤပူၤန့ၣ် အူယံၤမူန့ၣ်ဒီး ဒိသကိးဝဲဒၣ်ဒီး PDF အသုးခဲလၢာ် 17 ဂၤ အကစၢ်သနာ်က့ တဲဝဲဒၣ်ဒိဝဲဒၣ်တၢ်ဂီၤတဘ့ၣ်လၢ သုးကလၢၤတခါန့ၣ် အမဲာ်ညါစ့ၢ်ကီးတဲဝဲဒၣ်ဒ်န့ၣ် အူယံၤမူန့ၣ်ဒီး တနီၤနီၤန့ၣ် ကိးဝဲဒၣ်မံၤလၢ မီၣ်တံတံ ကဲဝဲဒၣ် ပှၤကွဲးလုၢ်ဖိထါဖိ လုၢ်ဖိထါဖိတမ့ၢ်လၢတၢ်သူၣ်ဝံၣ်သးဆၢဘၣ်နီၤ, လုၢ်ဖိထါဖိလၢဘၣ်တၢ်ဒိဝဲဒၣ်ကကန့ၣ်န့ၣ် ဒီးအဝဲဒၣ်မ့ၢ်စ့ၢ်ကီးဝဲဒၣ် ပှၤကၠိဖိ ဘၣ်ဃးဒီးကသံၣ်သရၣ်ပှၤကၠိဖိလီၢ်လံၤတဂၤ လၢအပူၤကွံာ် 88 န့ၣ်ဒီး အဝဲဘၣ်တၢ်ဖီၣ်အီၤပျိးနုာ်ဃာ်အီၤလၢကိာ်ပူၤန့ၣ် 7 နံၣ် ခီဖျိလၢအဝဲဒၣ် အတၢ်ဟဲပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. အဝဲဒၣ်အပူၤကွံာ်သနာ်က့ နုာ်လီၤခီၣ်ရ့သးလၢဘျီၣ်ကရူၢ်စ့ၢ်ကီး ဘၣ်ဆၣ်သနာ်က့ဒီး အဝဲဒၣ်စူဝဲဒၣ်တကဲးဖိလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးလိာ်သးဒီးအဝဲ PDF အဝံသးစူၤဘၣ်ဃးလိာ်သးဒီး NUG အပဒိၣ်ဖးဒိၣ်ခံဂၤ အတၢ်လဲၤအိၣ်သကိးဝဲဒၣ် အသိၣ်ဒူသ့ၣ်တဖၣ် လၢတၢ်မဲာ်ညါန့ၣ်လီၤ. ယဆိကမိၣ်သးလၢတမူသကိးသ့ၣ်တဖၣ်န့ၣ်ဒီး သု ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်န့ၣ် သုကသ့ၣ်ညါလီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤ ဘၣ်ဆၣ်သနာ်က့ဒီး တၢ်လၢအရ့ဒိၣ်ကတၢၢ်လၢယဘၣ်သးတဲန့ၣ် ဒ်သိးဒီးခိၣ်တီလၢယတဲန့ၣ်လီၤ. တၢ်လၢခိၣ်နၢ်န့ၣ် မ့ၢ်လဲၤဟ့ၣ်ဂံၢ်ဟ့ၣ်ဘါအသိၣ်ဒူလၢတၢ်မဲာ်ညါ တလိၣ်လဲၤကိးမုၢ်နံၤဒဲးဘၣ်, တလိၣ်လဲၤကိးမုၢ်နံၤဒဲးဘၣ်, ဆၢဆၢတဘျီ, တနံၣ်ခံဘျီဧါ သၢဘျီဧါဒီး အဝဲန့ၣ် မ့ၢ်တၢ်လၢအဂ့ၤလီၤ. အစှၤကတၢၢ်န့ၣ်ဒီး သိၣ်ဒူမၤတၢ်လၢဟ့ၣ်လီၤသးသမူ, ဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ် ဘၣ်တူၢ်ဆါသးလၢတၢ်မဲာ်ညါကၠီၤကျိကၠီၤဝၣ်သ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢ အသုဝဲဒၣ် ကပလၢၢ်ဘၣ်ဝဲဒၣ်လၢခိၣ်နၢ်န့ၣ် အဲၣ်ဘၣ်အီၤ တမ့ၢ်လၢပှၤပဲတ့ၢ်ဃာ်အီၤ မၤဖဲခိၣ်ကတိၤနါကနၢကကန့ၣ်ဘၣ်. အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢတဲပၠးဂုာ်တမူသကိး ဖးပၠးဂုာ်တမူသကိးသ့ၣ်တဖၣ်န့ၣ်လီၤ. ဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.